ဟါလၢအဂ့ၤကိးဂၤနီၤ, အံၤန့ၣ်ယအဲၣ်ဒိးတဲယတၢ်လီၤပျံၤနီၤ, တချုးလၢယလဲၤလၢတၢ်လီၤပျံၤဒံးဘၣ်န့ၣ် ယအဲၣ်ဒိးသံကွၢ်သုတၢ်တခါ လၢနသုတၢ်အိၣ်မူပူၤန့ၣ် သုထံၣ်ဘၣ်တဲပြဲၢ်ဘျီဘျီက့ၤဧါနီၤ, တဲပြဲၢ်န့ၣ် အလီၢ်ဘၣ်သုဘျီဘျီက့ၤဧါ, တဲပြဲၢ်မ့ၢ်လီၢ်ဘၣ်သုန့ၣ် မ့ၢ်သုဆံၣ်ဆါဘၣ်သးအိၣ်ဘျီဘျီက့ၤဧါနီၤ, မ့မ့ၢ်ယၤဒီး ယတၢ်လဲၤခီဖျိက့ၤန့ၣ် ဒုးတအိၣ်ဘၣ်မး, နာ်က့ ယတထံၣ်ဘၣ်နီတဘျီဘၣ်တဲပြဲၢ်န့ၣ်, နာ်က့သ့ၣ်ယပျံၤ, ယပျံၤန့ၣ် ယသ့ၣ်ညါလီၤယသးတီတီဟီန့ၣ် အဝဲယပျံၤ တၢ်တသီၣ်တသဲဘၣ် တၢ်ဘှ့ၣ်တၢ်ဘှီၣ်လၢပှၤကညီတအိၣ်ဘၣ်န့ၣ် ဒီးတမံၤန့ၣ် လၢတၢ်ခံးပံထံၣ်ဒၣ်ဘၣ်ယဲန့ၣ်န့ၣ် တၢ်ခံးကျါန့ၣ် နပျံၤဝဲတၢ်ဒိၣ်ဒိၣ်န့ၣ် သုးခိၣ်ဆၢမးန့ၣ် အနၢ်ထီၣ်ဒံး, အဃိန့ၣ်နီၤ ယနီၣ်ဘၣ်တဘျီလၢညါ ညါဘီၣ်ဃးန့ၣ် ယမိၢ်ယပၢ်န့ၣ် မုၢ်မ့ၢ်ဟါန့ၣ် အဟးလၢပှၤကညီဟံၣ်ဆူၣ်မး, ဘျီဘၣ်ဘျီန့ၣ် ဘၣ်ပှၤကညီ ပှၤကညီသံ ပှၤကညီဆါအိၣ်က့ၤဆါ, ပအိၣ်လၢခံဂၤန့ၣ် ပပျံၤတၢ်ပျံၤတၢ်ဘၣ်အဝဲ အသုလဲၤဒၣ်နီၤ, ယအိၣ်လၢခံဘျီန့ၣ် ယမ့ၢ်ပျံၤတၢ်ဘျီန့ၣ်ယၤ ယတၢ်ဆိကမိၣ်န့ၣ် အမၤပျံၤကစၢ်တဂၤလဲၣ်, ဘျီ ယကွၢ်တၢ်လၢကျဲမဲာ်ဒးန့ၣ် ယဆိကမိၣ်ဃဲကီးတဲပျဲၢ်န့ၣ် အကဟဲဆၢထၢၣ်လၢကျဲမဲာ်ဒးဒၣ်, ဘျီယဟံးန့ၢ်ယၣ်ဘျီဒီး ဃၣ်ဘၢထီၣ်ယခိၣ်, ဃၣ်ဘၢယခိၣ်လံဘျီ ယဆိကမိၣ် ယဟးကွၢ်ဒၣ်တၢ်လီၤပျံၤဆူၣ်ယဲဒၣ်, ဘျီယနီၣ်လၢကိး ယလဲၤတဲပျဲၢ်အိၣ်လၢယၣ်ကတၢၢ်လၢ်န့ၣ်, ယဆိကမိၣ်အဟဲအိၣ်လၢယၣ်ကတၢၢ်လၢ်ဒီး ယပျံၤတၢ်တပှၢ်န့ၣ် ယကပၢၤထီၣ်ကနံၤယွၤလၢကၠီန့ၣ်နၤ, အမၤနးကစၢ်တပှၢ်တၢၢ်လဲၣ် တၢ်ဆိကမိၣ်လၢကစၢ်န့ၣ် အအံၤန့ၣ် ပကလဲၤလၢတၢ်တဲလီၤပျံၤဖျၢၣ်န့ၣ်လီၤနီၤ, တၢ်တဲလီၤပျံၤဖျၢၣ်န့ၣ် အလီၤနံၤကဲးကဲးကဲး, အပျံၤတၢ်တပှၢ်တၢၢ်န့ၣ်လၢအဆံၣ်လီၤလၢ်န့ၣ်ပှၤဂၤန့ၣ် အပိာ်ခွါပၠး တၢ်တဲအိၣ်ဝဲဒၣ်တဘျီနီၤ ဖါတံၢ်အိၣ်ဝဲဒၣ်တဂၤတဲဝဲဒၣ် ဖါတံၢ်တဂၤန့ၣ် မ့ၢ်ပှၤဖှီၣ်ဖိယာ်ဖိကလီၤ. လၢညါန့ၣ် အမါအိၣ်, တုၤလၢခံဘျီအတၢၤလီၤသးလၢအမါဘျီဒီး အဝဲဘၣ်အိၣ်က့ၤဝဲဒၣ်တဂၤန့ၣ်နီၤ. အဝဲအိၣ်လၢဟံၣ်လၢဃီတမုၢ်ဘျီ အဝဲဟးဂဲၤဝဲတၢ်လၢသဝီဃၣ်ဃၢၤန့ၣ်, အဟးလၢသဝီဃၣ်ဃၢၤန့ၣ် အဝဲကျၢၤလီၤသးလၢတၢ်ဘူၣ်တၢ်ဘါဂ့ၤမး, အကဲဝဲညီလၢခုအစါတဂၤယလီၤ. ဂဲၤတၢ်မ့ၢ်ဝံၤမ့ၢ်ဘၣ်လၢဘူၣ်ဘၣ်ပှဲၤဘၣ်န့ၣ် အလဲၤမၤစၢၤလၢဖၠၣ်ပူၤမးမးလီၤ. အဃုအီၣ်ဃုအီတၢ်မ့ၢ်ဘၣ်န့ၣ် အဟံးအီၣ်ဝဲသဝီဖိဖဲန့ၣ်မးမးယလီၤနီၤ. အဃိန့ၣ်နီၤ အဝဲသးပှၢ်ဒိၣ်ထီၣ်ဒိၣ်ထီၣ်န့ၣ် အတၢ်ဆါလၢအကစၢ်အိၣ်ယံၤဧါ ဒီးတၢ်ဆါအီၣ်လီၤဒီး အဝဲသံဝဲဒၣ်န့ၣ် တုၤလၢသံလီၤန့ၣ် ပှၤသဝီဖိဒိၣ်န့ၣ် အတၢ်လဲၤပာ်ထီၣ်လၢဖၠၣ်လီၤဒီး တၢ်လဲၤမၤဘူၣ်မၤဘါအီၤန့ၣ်နီၤ. ဘၣ်ဖဲန့ၣ်န့ၣ် အိၣ်လၢအဖိဒိၣ်ခွါတဂၤက့နီၤ, အဖိဒိၣ်ခွါန့ၣ် တၢ်ဖါတံၢ်အိၣ်တဂၤက့လီၤဒီး ဘျီဝဲဒိးထီၣ်အနၢ်ဟူအတၢ်ကစီၣ်လီၤဒီး အဝဲဒိးထီၣ်ကါလီၤ အဝဲလဲၤဝဲဒၣ်လၢအဖါတံၢ်အိၣ်န့ၣ် လဲၤမၤဘူၣ်မၤဘါန့ၣ် မၤဖါတံၢ်တၢ်နီၤ. လဲၤတုၤတၢ်န့ၣ် မုၢ်ဘၣ်လီၤလံ. စံၣ်လီၤဝဲ လဲၤကးဝဲညီဘျီဝဲတဲန့ၣ်ဘျီ ဝဲလဲၤထီၣ်လၢဖၠၣ်အီၤန့ၣ် လဲၤမၤစၢၤဝဲတၢ်တကၠိၢ်တလီၢ်လီၤဒီးမုၢ်ဟါ, မုၢ်ဟါလီၤဝဲသဝီဖိဒိၣ်န့ၣ် အဝဲက့ၤကျိၤကျါကျိၤကျါလၢကၠီ, အတၢ်တမံၤဂုၤအနီတဂၤဘၣ်. လၢန့ၣ်ဟီဒီး အပျံၤတၢ်သ့ပၠးစဲးပှၤဂၤန့ၣ်ဘၣ်ဒီး မုၢ်ဟါလီၤဒိၣ်ဒိၣ်လီၤ အဝဲပျံၤထီၣ်တၢ်လံနီၤ. လၢ အဝဲတၢ်ဖိတၢ်လံၤကိးထီၣ်လီၤ ပကတဲယလီၤ. အဝဲမုၢ်ဟါဒိၣ်လီၤ တၢ်လီၤပျံၤဒိၣ်မး တၢ်ခံးဒိၣ် အဝဲပျံၤနာ်က့သ့ၣ် အဝဲပာ်ဆူၣ်သးလီၤ. တၢ်တမံၤဝဲဟၢဃၢနီၤ အဖါတံၢ်လၢအကစၢ်လီၤဒီး အဝဲတဆိကမိၣ်တၢ်နီတမံၤယဘၣ် ဖါတံၢ်လၢအကစၢ်ကၠိလီၤဒီး အမံခိးဝဲဘူးအဆိကမိၣ်ယဲန့ၣ် လၢလီၤဘှံးလီၤတီၤဖၠၣ်ဘျီဒီး အထုးလီၤချီၣ်အကဒါလီၤဝဲဒီး အဝဲပှၤကလုၢ်သီၣ်တဂၤ ဟဲကိးဝဲဖိဒိၣ်တဲဝဲ, နလဲၤမံလၢဖါတံၢ်လဲၣ်န့ၣ်ယၤတဲဝဲ, တၢ်လဲၤမံမုာ်ဘၣ်တံၢ်သးမံဖဲလီၤတဲဝဲ, ဒီး နမံတဂၤဘူးဧါတၢ်ကၢ်, သးမံဘူးတဲဝဲ, နမံမ့ၢ်ဘူးဒီးမံဘူးဧါ, လီၤ နမ့ၢ်မံန့ၣ် တဲဝဲဒွဲၣ်အီၤလၢအဝဲ ကသံၣ်ဒွဲၣ်ပစိၤခါန့ၣ်က့ၤ ပစိၤအါမး ခဲကီးအ့ၣ်နၤ ကဲဒီးပစိၤဃၣ်ဒီးအတၢ်တဲအီၤန့ၣ်, တံၢ်ယကဒွဲၣ်ဒၣ်ဝဲ, ဘျီဒီးအဝဲဒါလီၤချီၣ်ဒါလီၤယၢ်ဘျီဒီး အလီၤဘှံးဝဲကဲနီၤ အဖီၣ် အဝဲအဒိးကါလီၤဘှံးကဲ အဖီၣ်တၢ်မၤလီၤဘှံးကဲဘျီ, အမံကမၣ်ဝဲဒၣ်သးန့ၣ် အမံမံတၢ်န့ၣ် အိၣ်လၢဖးဖီမုၢ်တကွၢ်မုၢ်န့ၣ်, အဝဲနီၢ်သး လီၤဂာ်ပှၤတလါဘျီန့ၣ် သီၣ်ထီၣ် တကၠိဘျီဒီး အဝဲ အတၢ်သီၣ်ကြီကြဲးကြီကြဲးန့ၣ် လၢပှၤတလါန့ၣ်ဒၣ်, ဘျီဝဲဒီးသ့ၣ်ညါဝဲကဲဒီး အဝဲကၠီၣ်ထီၣ်မဲာ်လီၤ ကွၢ်ထီၣ်ကယီကယီန့ၣ် ဘျီထံၣ်ဝဲဒၣ်ပှၤကညီတဂၤဖးဒိၣ် ဆ့ၣ်နီၤလၢတလါခိၣ်န့ၣ် ဖျါသူသူသူနီၤ. အဝဲပျံၤတၢ်လံဘျီန့ၣ်, အပျံၤတၢ်ဘျီဒုး အဃၣ်က့ၤသးလၢဝဲပၢ်ဘျီဒုး အခၣ်ဘၢထီၣ်အခိၣ်. ဖဲအခၣ်ဘၢထီၣ်အခိၣ်အခါန့ၣ် အထုးဖးတၢ်လၢအသးကံၢ်ပူၤန့ၣ်နီၤ. ထုးဖးတၢ်န့ၣ် တုၤဟံၣ်ဘျီဒုး တကၠိၢ်ဖိဒီးန့ၣ် ပှၤဟးယီၢ်တၢ်သီၣ်န့ၣ် လၢအခိၣ်ဃၢၤဝးဝးလဲၣ်. တမ့ၢ်လၢအခိၣ်ဃၢၤ ဖဲအမံခိၣ်ဃၢၤဘၣ်နီၤ, လၢတရီၢ်ဃၢၤန့ၣ် အယီၢ်တၢ်သီၣ်ပြးပြးန့ၣ် ဘျီကနၣ်ထံတၢ်န့ၣ် တမ့ၢ်ပှၤတဂၤဘၣ်, ပှၤကညီစှၤဂၤဘၣ်ဟးသီၣ်န့ၣ်. ဘျီအဆိကမိၣ်ဒၣ်တၢ်အံၤမ့ၢ်တဲပြဲဧါ, မ့ၢ်ပှၤတဝီဖိလၢအဟဲထီၣ်မၤစၢၤတၢ်လၢဂီၤလၢသီဟီဧါ, တၢ်မုၢ်ဝီ 1 နၣ်ရံၣ် 2 နၣ်ရံၣ်လဲၣ်တၢ်န့ၣ်. ဘျီဒီး အဝဲဆိကမိၣ်လဲၤဆိကမိၣ်က့ၤန့ၣ် အမံတန့ၢ်ဘၣ် အပျံၤပျၢ်လၢတၢ်န့ၣ်. တၢ်အံၤအဲၣ်ဒိးသ့ၣ်ညါဝဲက့ၤ မ့ၢ်ပှၤတဝီဖိဧါ တဲပြဲဧါန့ၣ်နီၤ. ဒီးကွၢ်ထံကွၢ်ဆးညီထံၣ်တၢ်, အိးထီၣ်ဝဲအခိၣ်န့ၣ်, အိးထီၣ်ဝဲယၣ်လီၤကွၢ်ဝဲန့ၣ်, မ့ၢ်ဝဲသ့ဧါ တဲဝဲ တဲပြဲလဲၣ်လဲၣ်, ဟဲဆၢထၢၣ် ပတဲလီၤ ဟဲဆၢထၢၣ်အိၣ်ခိးန့ၣ် တၢ်ဘူၣ်လၢအဝဲ ပှၤကနၣ်အဃ့ဘါထုကဖၣ်ဝဲဒၣ်န့ၣ်နီၤ. တဲပြဲဒိၣ်ကျါန့ၣ် အအိၣ်လၢအစုတိၢ်အိၣ် အဖီၣ်ကါအိၣ် အမဲာ်ဘျီၣ် အမဲာ်ချံအိၣ်ဘၣ်သ့ၣ်အိၣ် အလီၤပျံၤလီၤဖုးလဲၣ်လဲၣ်လဲၣ်တဲဝဲ. အဝဲထံၣ်ဝဲထံၣ်န့ၣ် အပျံၤတၢ်ထံၣ်န့ၣ် အကိးပသူဝဲတထံၣ်န့ၣ်, ဘျီပံးဒီးဝဲအခိၣ်န့ၣ် ဘျီအသဲဘူၣ်လၢၤဘၣ်တနီၤတရဲၣ်လၢကၠီၣ်လၢယၢ်ကတၢၢ်လၢ်န့ၣ်, တကၠိၢ်လီၤဒုးန့ၣ် ပှၤဟဲယီၢ်တၢ်သီၣ်ဒီးတဂၤ, ပှၤဂၤန့ၣ်ဟးသီၣ်ဖးဒိၣ်ဆံးဘၣ် လီၤဝဲနီၢ်ဖးဒိၣ်တဂၤ. ဘျီဝဲန့ၣ် အဝဲပျံၤတၢ်ထံၣ်န့ၣ် တၢ်ထံၣ်ညါန့ၣ်ဒီး ဆံၣ်လီၤလဲၣ်လံ တဲဝဲ ဆံၣ်ဆါဘၣ်သးလံ. ဘျီတကၠိၢ်ဖိန့ၣ် အကလုၢ်သီၣ်ထီၣ်, နဘၣ်မနုၤလီၤဖိဒိၣ်ခွါ, နသီၣ်ကထုးန့ၣ်, နသီၣ်ကထုးန့ၣ် အလီၤကလၢၤမးဖျါဖျၢၣ်ပူၤလဲၣ် တၢ်တဲအီၤ. ဘျီဝဲ အဖီၣ်ဝဲကလုၢ်ဘၣ်လၢအကဲဖါတံၢ်လၢမုၢ်ဟါလီၤ တၢ်ဟဲကွဲမံအဂၤန့ၣ်. ဘျီတဲဝဲ တဲပြဲလီၤယၤတံၢ်, ဘျီဖါတံၢ်အနၢ်နံၤဘၣ်ဝဲန့ၣ် အတၢ်လီၤ အနံၤဝဲလီၤကၢ်လီၤကုာ်န့ၣ် အလီၤဂာ်ပျံၤတၢ်ဘၣ်မးန့ၣ်, အပျံၤတဲပြဲဘၣ်ဖါတံၢ်ဧါန့ၣ်, နပျံၤညီတၢ်ဘၢဘၢညီဘၣ်လဲၣ်တဲဝဲ, တၢ်လၢတဲပြဲန့ၣ်တဲဝဲ, အတမ့ၢ်အအိၣ်အကဟဲလီၣ်ဖျါအသးညီညီဘၣ်တဲဝဲ, လၢအဟဲလီၣ်ဖျါအသးန့ၣ် အလိၣ်ဘၣ်တၢ်မၤဘူၣ်လၢနသုကမၤဘူၣ်န့ၢ်အဃိန့ၣ်လီၤတဲဝဲဒၣ် တၢ်ဟဲလီၣ်ဖျါအသး အလိၣ်ဘၣ်တၢ်မၤစၢၤတဲဝဲယဲန့ၣ်နီၤ. ဘျီတဲဝဲ ကဲန့ၣ်ဟီ လၢအပျံၤတၢ်ဖဲညါ, တဲဝဲအံၤ သးကလဲၤမံနၤက့ၤ တဲဝဲ တချုးလၢသးလဲၤမံနၤဘၣ်ဒီး လဲၤဂုာ်သးလၢတၢ်ဟးလီၢ်ထံၣ်မးတဲဝဲ, ဒီးလဲၤဂုာ်နၤတၢ်ဟးလီၢ်ဘၣ်လီၤ, တဲသးဆံၣ်ဆါဘၣ်သးကၠီၣ်ဒီဒုလံတဲဝဲဒၣ်အံၤန့ၣ်, ဘျီအတၢ်သးပှၢ်န့ၣ်နံၤဒီးဖဲညါ ဘျီတၢ်လဲၤဂုာ်ဝဲန့ၣ်လၢတၢ်ဟးလီၢ်န့ၣ်, လဲၤဂုာ်တၢ်ဟးလီၢ်ဝံၤဘျီဒီး အလဲၤကလံၤကလဲအသးဝံၤဘျီ အဝဲလဲၤမံလၢဖါတံၢ်ဧါန့ၣ်နီၤ. အမံအမါဝဲကဲန့ၣ်န့ၣ် ခံ တၢ်ပှၤဘါတၢ်န့ၣ် 2 နၤ 3 နၤညါနီၤ, ပှၤဘါန့ၣ် ပှၤဘါသီခါလၢပှၤတၢ်စၢ်ပူၤန့ၣ် ဘျီ လီၢ်ခံကတၢၢ်နံၤန့ၣ် ပှၤမၤဘူၣ်တၢ်ဝံၤ ပှၤဒွဲၣ်ထီၣ်ဂၤဖါတံၢ်ဝံၤနီၤ. အမံဝဲလီၢ်ခံကတၢၢ်နၤန့ၣ် အဝဲမံဝဲလၢဖါတံၢ်ဖဲတၢ်ဟဲကွဲမံအဂၤန့ၣ်, ဘျီအမံမံလၢမုၢ်နၤဘျီ အမံမီၢ်ဝဲ, အကစၢ်ဖါတံၢ်ဖဲအတၢ်သံဂၤန့ၣ် အတၢ်ဟဲတဲအီၤ, တဲဝဲစံးဘျုးနၤဒိၣ်မးလၢနဟဲမၤဘူၣ်မၤဘါန့ၢ်သးတၢ်, ဘျီညါသးတၢ်ဘၣ်ကိၢ်ဘၣ်ဂီၤဘၣ် ဆိကမိၣ်ဆိကမးလၢဃၣ်ဃၢၤအိၣ်လၢၤဘၣ်ဒီး သးကက့ၤမုာ်မုာ်လီၤ ဖါတံၢ်န့ၣ်တဲ. အဝဲ ဝံၤလီၤဖါတံၢ်အလီၤမၢ်ဝဲန့ၣ်, လီၤမၢ်လီၤဝဲမံကထၢၣ်လီၤဒီးအဝဲ, အတထံၣ်ဝဲဖါတံၢ်လၢအတၢ်ဟဲမံလီၤအဂၤန့ၣ်, အဟဲမံလၢဖါတံၢ်ဧါန့ၣ် ဖါတံၢ်ဧါန့ၣ်တအိၣ်လၢၤ အတထံၣ်ဝဲလၢၤ. ဘျီဒီး တၢ်အမၤဘူၣ်ဝဲဖါတံၢ်ဝံၤလၢာ်လံတၢ်တနံၤအကက့ၤလီၤထံၣ်, ဘျီဝဲဃုက့ၤဝဲဖါတံၢ်လၢအလဲၤမံဝဲလၢအဝဲဂၤန့ၣ် အဃုဝဲတဘၣ်ဘၣ်. အဝဲဃုဝဲပှၤဝၣ်ဖၠၣ်ကရၢၢ်ဖျၢၣ်ပူၤန့ၣ် ဘျီဟးဟးဘျီလဲၤတိဝဲလၢသီခါတပၤ, ဘျီဒီးအစးသီခါပၤန့ၣ်, တဲနထံၣ်ဖါတံၢ်ဧါန့ၣ်ယါ, သီခါပၤဒီးဖါတံၢ်ဖဲလဲၣ်, ဒီးဖါတံၢ်လၢအအိၣ်လၢဖၠၣ်ကရၢၢ်ပူၤလၢပှၤမ့ၢ်သံမ့ၢ်ဆါဘျီ, အမၤ အဒွဲၣ်အူ အမၤဘၣ်ဘၢဝဲဂၤန့ၣ် ဖါတံၢ်ဧါန့ၣ်, ဒီး ပှၤမၤတၢ်ဖိက့ၣ်တအိၣ်ဘၣ်တဲဝဲ လၢဖၠၣ်ဖျၢၣ်ပူၤန့ၣ် ပှၤတအိၣ်နီတဂၤလၢၤဘၣ်တဲဝဲ, အိၣ်တဝီဖိဒိၣ်ဟဲမၤစၢၤတၢ် မုၢ်မ့ၢ်ဟါဒီးက့ၤ, အိၣ်လၢပှၤဟဲမၤ ဟ ဟဲမၤဂ့ၤမၤဝါ ဟဲဒွဲၣ်တၢ်ဒူၣ်န့ၣ် အဟဲဘျီဃီတဝီဖိန့ၣ် အအိၣ်တဝီဃၣ်ဃၢၤဒၣ်ဝဲဒူၣ်န့ၣ်တဲဝဲ, အဟဲဘျီဃီဝဲတဝီဖိလီၤန့ၣ် အကံၣ်ဘျီဃီဝဲတဝီဖိန့ၣ်လီၤ. လၢဖၠၣ်ပူၤန့ၣ် ပှၤဖီၣ်တၢ်မၤကဲန့ၣ်အိၣ်နီတဂၤလၢၤဘၣ်တဲဝဲ, လူညါပူၤကွံာ်ဘျၢၣ်နံၣ်န့ၣ် အအိၣ်တဂၤ အတံၢ်ဧါန့ၣ်, အတၢ် အဘူးတံၢ်ဆူမံအိၣ်ကဘၣ်ဒီး အတၢ်ဟဲဃ့အိၣ်လီၤဒီးသးဟ့ၣ်အိၣ်ဝဲန့ၣ်, သးဒိးမံအီၤဖၠၣ်လူန့ၣ် ဖၠၣ်ဃးလၢနဖျၢၣ်န့ၣ်တဲဝဲဒၣ်, န့ၣ် တၢ်သံဖးယံာ်လံဖါတံၢ်ဧါန့ၣ်, ဟါတဲဝဲ, အတၢ်သံဖးယံာ်လံအီၤ, အတၢ်ကွဲမံမးသးန့ၣ် သးလဲၤမံလၢခံနၤသၢနၤ, စးလၢသးဟဲမံဖဲန့ၣ် သးလဲၤမံလၢကိးနၤဒဲးလဲၣ်တဲဝဲ, နလဲၤမံဖၠၣ်ဃးလၢနမံဘူးဒီးပှၤကညီအိၣ်နီတဂၤဘၣ်, ပှၤကညီမံလၢၤဘၣ်ဖးယံာ်လံ, လၢဖါတံၢ်ဧါန့ၣ်အသံဘျီန့ၣ်, ပှၤကညီလဲၤမၤဘူးနီတဂၤဘၣ်တဲဝဲဒၣ်, ဘျီအနီၣ်ဘၣ်က့ၤဒၣ် အနီၣ်ဘၣ်က့ၤဒၣ်လၢအဝဲ ဖါတံၢ်ဧါန့ၣ် တၢ်တဲအီၤန့ၣ် ဖါတံၢ်တဲပြဲၢ်ဧါန့ၣ် တၢ်တဲအီၤလီၤ. တၢ်လၢတဲပြဲၢ်န့ၣ် အအိၣ်န့ၣ် မ့ၢ်လၢ အတၢ်ကမၤလီၣ်ဖျါသးညီညီဘၣ်တဲဝဲ, အလိၣ်ဘၣ်တၢ်မၤစၢၤအဃိန့ၣ်ဒီး အတၢ်လီၣ်ဖျါသးလီၤတဲဝဲ. ဘျီအတုၤသ့ၣ်ညါက့ၤဘျီ အဝဲတဲဝဲသီခါန့ၣ်, သီခါ ယကအိၣ်တီၢ်ကဒီးနီတနံၤနီၤတဲဝဲ, လၢဂီၤခီမး သးဂဲၤထၢၣ်ဂီၤ သးဂဲၤထၢၣ်မၤဘူၣ်န့ၢ်ဖါတံၢ်ဧါန့ၣ်တၢ်တဲဝဲ. အဝဲသးကညီဖါတံၢ်ဧါက့ၤ ဖါတံၢ်ဧါန့ၣ်တၢ် အကဲပှၤကညီလၢ အဘူးတံၢ်ဆူမံအိၣ်ဘၣ်ဒီးအသံဘျီဝဲတမၤဘူၣ်န့ၢ်ဘၣ်တၢ်ဘၣ်တဲ, ဘျီကတၢၢ်ထီၣ်ဘၣ်တသ့ဘၣ်ကဲန့ၣ် တုၤလၢမုၢ်ဝါလီၤ အဝဲမၤဘူၣ်န့ၢ်ဝဲတၢ်မုၢ်မုၢ်နီၢ်နီၢ်လီၤဒီး အဝဲက့ၤဝဲဒၣ်န့ၣ်နီၤ, တုၤလၢ အမၤဘူၣ်န့ၢ် ဖါတံၢ်တဲပြဲၢ်ဧါန့ၣ်တၢ်ဝံၤလီၤန့ၣ်, အတၢ်အိၣ်မူန့ၣ် အတၢ်ဂ့ၤထီၣ်ရုၢ်လီၤနီၤ, တၢ်အိၣ်မူလဲၤထီၣ်လဲၤထီၣ်ရုၢ်ရုၢ်လီၤတဲဝဲ. ဘျီတၢ်တဲဖျါန့ၣ်ဒီးအကတၢၢ်ဝဲဒၣ်န့ၣ်နီၤ, တၢ်ဘျုး.